Hello အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါယူၤ 24 သီ 2024 နီၤ, ပကဟဲတဲန့ၢ်လိာ်သးတၢ်ကစီၣ်တၢ်ပိာ်ထွဲ ဘၣ်ဃးလၢအံၣ်စရ့လးအတၢ်ဒုးတၢ်ယၤတစဲးဖိန့ၣ်လီၤ. ဘၣ်မနုၤအဃိလဲၣ် ယကပံးက့ၤယ တၢ်တဒူၣ်အံၤသီၣ်ကျ့ကျိကျ့ကျိ တဲဒၣ်တံာ်တာ်လီၤမးနီၤ, ယတၢ်ဆၢကတီၢ်တခါအံၤ ယမၤကရီဘၣ်ယၤအိၣ်တလိၣ် တၢ်ကစီၣ် original link န့ၣ် ယမၤန့ၢ်အိၣ်ဒၣ် ယဆိၣ်တၢ်မိၢ်ဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဒီးတၢ်ကစီၣ်ဖုၣ်ကိာ်လီၤ ပတတဲအါဘၣ် ဘၣ်မနုၤအဃိလဲၣ် ပမၤန့ၢ်ဝဲဒၣ်တၢ်ကစီၣ် update သးတစဲးဖိလၢအလီၤဆီအဃိန့ၣ် ပကဘၣ်ဟဲရှဲလိာ်သး ဘၣ်ဃးဒီးအံၣ်စရ့လးတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲ ဒ်သိးယကွဲးလီၤဃာ်ဝဲဒၣ်ခိၣ်တီအသိးန့ၣ်လီၤ. ဒီးသမူသကိးသ့ၣ်မၤသးကဲအံၤလီၤ. ခီဖျိသးလၢအံၣ်စရ့လးတၢ်ဒုးန့ၣ် ပသ့ၣ်ညါဝဲဒၣ်ဒီပုၢ်ဝဲၢ်ပတဲထီဘိလီၤ. အံၣ်စရ့လးန့ၣ် အဒုၣ်ဒါအိၣ်ဝးဝး, အဒုၣ်ဒါန့ၣ် ကူၣ်အီၤကူၣ်အၢကူၣ်သီအီၤ ဆဲးလၢမုၢ်နၤ ဆဲးလၢမုၢ်ဆါနီၤ, အဝဲဒၣ် တဖျါဆံးမဲာ်နီတထံၣ်ဘၣ် ဃုကျဲအဘိဘိလီၤ. အံၣ်စရ့လးမၤတၢ်ဒုးလၢ Gaza 9 လါ, 9 လါအံၤလါကလၢာ်ဒီးဟီ မ့ၢ်ဧါ လါကလၢာ်ဒီးလီၤ ကနုာ်လီၤဒီးလါလါဆံလီၤ မ့ၢ်ဧါ, တဝံၤဒံးဘၣ်နီၤ. ဘၣ်ဆၣ်သနာ်က့န့ၣ် အံၣ်စရ့လးန့ၣ် တဲဝဲဒၣ်ဒ်အံၤ, အံၣ်စရ့လးကီၢ်ခိၣ်တဲဝဲဒၣ်ဒ်အံၤ, မ့မ့ၢ်လၢ Rafah နီၤ, မ့မ့ၢ်လၢ Rafah န့ၣ် တယံာ်ဘၣ်န့ၣ် တၢ်ဒုးကဝံၤလီၤ. မ့ၢ်ဘၣ်ဃးလၢ Rafah န့ၣ် အိၣ်ဝဲဒၣ်ဘူးဝဲဒၣ်ဖဲ Egypt ကီၢ်ဆၢဖဲန့ၣ်, Rafah န့ၣ် တယံာ်ဘၣ်န့ၣ် တၢ်ဒုးကဝံၤလီၤ. ဒီးကသုးထီၣ်ဝဲဒၣ်အသုးန့ၣ်ဆူ ကသုးအါထီၣ်ဝဲဒၣ်အသုးန့ၣ်ဆူ Lebanon အကီၢ်ဆၢ လၢကမၤတၢ်ဒုးဒီး Hezbollah န့ၣ်လီၤ. ယတဲထီဘိလီၤလၢပကွံာ်တဘျုးသီန့ၣ်, ဘၣ်မနုၤအဃိလဲၣ် တၢ်ဒုးအမဲာ်သၣ်ကအိးထီၣ်ဒီးသးသီတဘ့ၣ်လၢအံၣ်စရ့လးကဒုးဒီး Hezbollah အဃိန့ၣ် အဝဲကဘၣ်မၤဝံၤဝဲဒၣ်တၢ်ဒုးဖဲ Rafah, ဘၣ်ဆၣ်သနာ်က့န့ၣ် တမ့ၢ်ဝဲဒၣ်တၢ်ဒုးဝံၤဝဲဒၣ်လၢ Gaza ဒီတဘ့ၣ်ဘၣ်နီၤ, တမ့ၢ်ဝဲဒၣ်လၢ Gaza ဒီတဘ့ၣ်န့ၣ် တၢ်ဒုးကဝံၤတမ့ၢ်ဘၣ်. အံၣ်စရ့လးကစဲးဒုးဒုးတၢ်လၢ Gaza ဒံး တၢ်လီၢ်လၢအဂၤအိၣ်ဝဲဒၣ်တဘျုးတီၤဒံး လၢဒုၣ်ဒါ Hamas အိၣ်တၢ်လီၢ်န့ၣ် ခးကိးမုၢ်နံၤ ဒ်သိးပသ့ၣ်ညါတၢ်န့ၣ်လီၤ, ခးကိးမုၢ်နံၤ လီၤပှီၢ်ကိးမုၢ်နံၤနီၤ. ဒီးတနံၤညါအံၤ အံၣ်စရ့လးခးတၢ်ဘၣ်ဝဲဒၣ်လၢ camp နီၤ, camp တဖျၢၣ်စ့ၢ်ကီးလၢ ပှၤထံဖိကီၢ်ဖိအိၣ်ဝဲဒၣ်တီၢ်အါအါဂီၢ်ဂီၢ်ကၢကအိၣ်လိာ်သးအါလီၤမ့ၢ်နီၤ. အဃိန့ၣ်ဖဲန့ၣ် ထံဖိကီၢ်ဖိသံကဒီးဝဲဒၣ်စှၤကိးဂၤ, မ့ၢ်ဒုၣ်ဒါဒုးသံပှဲၤဂၤန့ၣ် ဒုးပတသ့ၣ်ညါဘၣ်, သံကဒီးဝဲဒၣ်စှၤကိးဂၤန့ၣ်လီၤ. အဝဲန့ၣ်န့ၣ် Palestine တခီပၤတဲဝဲဒၣ်လၢအံၣ်စရ့လးတၢ်ဒုးဒီး မၤသံတၢ်ထံဖိကီၢ်ဖိလီၤ. ဒီးတၢ်ခါန့ၣ်ဒီး ပတမိၣ်သးတဲလၢအဂ့ၢ်လၢၤဘၣ် ပသ့ၣ်ညါလီၤမ့ၢ်ဧါ, ဒုၣ်ဒါလဲၤအိၣ်ခးသးလၢထံဖိကီၢ်ဖိ, ထံဖိကီၢ်ဖိအိၣ်ဖဲန့ၣ်ဒီး ဒုၣ်ဒါလဲၤအိၣ်ဖဲန့ၣ်, ဒုၣ်ဒါအိၣ်ဖဲန့ၣ်ဒီး ထံဖိကီၢ်ဖိအိၣ်ဖဲန့ၣ် အဃိဒီးနခးဒုးဒီးကသံတၢ်တၢ်လီၤမ့ၢ်ဧါ. ဘၣ်ဆၣ်သနာ်က့န့ၣ် အံၣ်စရ့လးအကီၢ်ခိၣ် Netanyahu တဲဝဲဒၣ်လၢ တမ့ၢ်ဝဲဒၣ်လၢ Gaza ဒီဘ့ၣ်န့ၣ် တၢ်ဒုးကဝံၤဝဲဒၣ်ဘၣ်နီၤ, ကဝံၤဝဲဒၣ်ဖဲလီၤ Rafah တတီၤန့ၣ်လီၤ လၢအဂၤန့ၣ်ကစဲးဒုးဒီးအသး, ဒီးကဘၣ်ဒုးဝဲဒၣ် အံၣ်စရ့လးကဘၣ်ဒုးဝဲဒၣ်တုၤလၢ Hamas တဘၣ်အိၣ်ဝဲဒၣ်လၢ Gaza အပူၤလၢၤဘၣ်, Hamas တဘၣ် control ဝဲဒၣ် Gaza အပူၤလၢၤဘၣ်န့ၣ်လီၤ. ဒ်သိးပတဲန့ၣ် အံၣ်စရ့လးအကီၢ်ခိၣ် Netanyahu အိၣ်ဒီးအတၢ်တိာ်တၢ်မုၢ်လၢ်လၢကမၤရှဲဝဲဒၣ်ဒုၣ်ဒါခဲလၢာ်ခဲဆ့လၢ Gaza, Hamas တဘၣ်အိၣ်နီတဂၤလၢၤဘၣ်ဝံၤဒီး အဝဲကလဲၤသ့ဝဲဒၣ် Gaza ဘ့ၣ်န့ၣ်ဒီး မ့ၢ်ဘၣ် Palestine ကဒဲကဒဲကပၢလီၤက့ၤအသးန့ၣ် ပဒိၣ်လၢအသီတဖုအမၤသးဒ်သိးလၢ West Bank တဘၣ်မ့ၢ်ဝဲဒၣ် Hamas ပၤန့ၣ်လီၤ. အဝဲန့ၣ်န့ၣ် အံၣ်စရ့လးအကီၢ်ခိၣ်အတၢ်တိာ်တၢ်မုၢ်လၢ်, ဒီး Hamas တဘၣ်အိၣ်ဝဲဒၣ်နီတဂၤလၢၤဘၣ်န့ၣ် အဝဲန့ၣ်ရှဲရှဲဖိလီၤ. မၤဝဲဒၣ်လံ, ဒီးမၤဝဲဒၣ် 8 လါ 9 လါကနုာ်လီၤဒီးလါသီအလါ 10 လီၤ. ဒီးဆဲးလဲၤဒံးအသးန့ၣ်လီၤ. ပထံၣ်ဘၣ်ဝဲဒၣ်လၢအံၣ်စရ့လးအကီၢ်ခိၣ်ဒုဒီး ထံဖိကီၢ်ဖိတစဲးအီၤဘၣ်, ထံဖိကီၢ်ဖိ အဝဲဒၣ် ထံဖိကီၢ်ဖိတစဲးအီၤဘၣ်မ့ၢ်နီၤ ထီဒါအီၤစးဒးပၠးအကိးမုၢ်နံၤဒဲးလီၤ. ဘၣ်ဆၣ်သနာ်က့လၢအဝဲတဂၤတၢ်ဆိကမိၣ် အတၢ်တိာ်တၢ်မုၢ်လၢ်န့ၣ်ဒီး မၤဝဲဒၣ်လိၤလိၤလၢတၢ်ဒီသဒၢဝဲဒၣ်ထံဖိကီၢ်ဖိန့ၣ်လီၤ. ပမ့ၢ်က့ၤကွၢ်ဝဲလၢနီၢ်သးတခီပၤဒီး prophecy အိၣ်ပာ်ဝဲဒၣ် ဘၣ်ဃးလၢအံၣ်စရ့လးအတၢ်ဒုးန့ၣ်မ့ၢ်နီၤ ပှၤလၢလဲၤတၢ်နီၢ်သးန့ၣ် ကနၣ်တယာ်ကဘၣ်လီၤမ့ၢ်နီၤ. အန့ၣ်တခါ, ဒီးအံၣ်စရ့လးန့ၣ် ကဆှၢထီၣ်က့ၤဝဲဒၣ်အသုးလၢဒုးတၢ်လၢ Rafah သ့ၣ်တဖၣ်န့ၣ် ကက့ၤထီၣ်အိၣ်ခိးဒုးတၢ်ဖဲ Lebanon အကီၢ်ဆၢန့ၣ်လီၤ. အံၣ်စရ့လးဆှၢဃီၤဝဲဒၣ်အထဲးအကါအသုးသ့ၣ်ဒီဒူၣ်လၢကီၢ်ဆၢန့ၣ် ကမၤဝဲကမၤဝဲ, ဘၣ်မနုၤဃိလဲၣ် green light လီၤလံ, မ့ၣ်အူလါထီၣ်လံလီၤန့ၣ် ဘၣ်လဲၤလီၤနီၤ, မ့ၣ်အူလါထီၣ်လံ နအိၣ်တၢ်လီၢ်ခံလီၢ်လီၢ်ဒုးတညီဘၣ်မ့ၢ်နီၤ. အဃိသတးန့ၣ်ဒီး Hezbollah န့ၣ် တဲဝဲဒၣ်လၢ Hezbollah ပှၤ Lebanese အိၣ်ဝဲဒၣ်လၢ Lebanon ကလံၤထံး ပၢဝဲဒၣ် Lebanon ကလံၤထံးလၢပကိးဝဲဒၣ် Hezbollah တဒူၣ်န့ၣ် တဲဝဲဒၣ်ဒူမးခီဖျိသးလၢ အဝဲအအိၣ်ဝဲဒၣ်ဒီးအကဲဝဲဒၣ် ပှၤအိၣ်လၢအလီၢ်ခံ sponsor အိၣ်အဃိမ့ၢ်နီၤ, သးအိၣ်ဒီးတၢ်စုတၢ်ဝဲၤမနုၤမတၤ, တဘျီညါအံၤ သးမ့ၢ်မၤဝဲဒၣ်အံၣ်စရ့လးန့ၣ် အံၣ်စရ့လးထံဖိကီၢ်ဖိန့ၣ် တၢ်လီၢ်လၢအပူၤဖျဲးတအိၣ်လၢၤဘၣ်, အကီၢ်န့ၣ်အိၣ်ဝဲတသ့လၢၤဘၣ်, အကပာ်ဝဲကဘီယူၤလီၢ်လီၢ်ကျဲလၢၤဘၣ်, အဃိန့ၣ်န့ၣ် တၢ်လီၢ်လၢအဂၤလၢ အဒိအံၣ်စရ့လးန့ၣ် Hezbollah မ့ၢ်ခးတပှၢ်တၢၢ်ဒီး မ့ၢ်ကဲထီၣ်သးဒ်သိးလၢ Hezbollah တဲဝဲအသိးန့ၣ် အမ့ၢ်ကစီဒီး အကီၢ်န့ၣ် ပှၤကတူၢ်လိာ်အထံဖိကီၢ်ဖိဒီးတအိၣ်ဘၣ် အံၣ်စရ့လးန့ၣ်နီၤ, လၢအံၤတပၤဒီး ပီၣ်လဲၣ် Mediterranean Sea လၢအပၤ Jordan ဒီး အကပိာ်ကပၤတရၢန့ၣ် အါရၣ်ထံကီၢ်လဲၤလဲၣ်လီၤနီၤ, sorry အကပိာ်ကပၤန့ၣ် အါရၣ်ထံကီၢ်လဲၤလဲၣ်လီၤ. တၢ်မ့ၢ်ကဲထီၣ်ဘၣ်ဖုးသးသပှၢ်ကတၢၢ်လၢဒိၣ်ဒိၣ်မုၢ်မုၢ်ဒ်သိး Hezbollah တဲဝဲဒၣ်လၢ အံၣ်စရ့လးထံဖိကီၢ်ဖိအိၣ်တၢ်လီၢ်တဘၣ်ဘၣ်, အံၣ်စရ့လးကပာ်ဝဲဒၣ်ကဘီယူၤလီၢ်တအိၣ်လၢၤဘၣ်န့ၣ် တၢ်လီၢ်လၢအစံးတအိၣ်လၢၤဘၣ်န့ၣ် ဒီးတၢ်လီၢ်လၢအဝဲသ့ၣ်ကွၢ်စိဝဲဒၣ်ဖျါန့ၣ် Cyprus ဒ်သိးယတဲမဟါန့ၣ် Cyprus မ့ၢ်နီၤ. အဃိန့ၣ်ဒီးအဝဲ Hezbollah နာ်က့န့ၣ် ဆှၢဃီၤဆိဝဲဒၣ်စ့ၢ်ကီးနီၤလၢ Cyprus န့ၣ် နမ့ၢ်တူၢ်လိာ်ဝဲဒၣ်အံၣ်စရ့လးလၢနတၢ်လီၢ်တၢ်ကျဲ အဝဲဒၣ်ကလဲၤအိၣ်ကဒုအလီၢ်မ့ၢ်ဂ့ၤ နက support အီၤ နကဟ့ၣ်အီၤတၢ်လီၢ်တၢ်ကျဲလၢကလဲၤစံၣ်ဝဲဒၣ်မ့ၢ်ဂ့ၤ ကလဲၤပာ်ဝဲဒၣ်ကဘီယူၤမ့ၢ်ဂ့ၤ ကလဲၤအိၣ်ကဒုဖဲနကီၢ်န့ၣ် နန့ၢ်နာ်က့န့ၣ် နကဘၣ်တၢ်ခးတၢ်စ့ၢ်ကီးန့ၣ်လီၤ. အဝဲတဲဆိပာ်စၢၤဝဲဒၣ် ခီဖျိသးလၢ Hezbollah ထံၣ်ဆိဝဲဒၣ်အံၣ်စရ့လးအကီၢ်န့ၣ် ကစံၣ်ဝဲလၢအဂၤန့ၣ်တအိၣ်ဘၣ်နီၤ. ဒ်သိးပတဲန့ၣ်ပာ်ဒီး Egypt န့ၣ် တတူၢ်လိာ်က့ဘၣ်နီၤ. Egypt န့ၣ် လီၢ်ကီၢ်တူၢ်လိာ်ဝဲဒၣ်ပှၤ Palestine ဘၣ် လီၢ်ကီၢ်ပှၤတူၢ်လိာ်ဝဲဒၣ်ပှၤ Jew ဖိဘၣ်နီၤ. က့ၤကွၢ်ဒီးလၢအခိၣ်ဒီန့ၣ် အဝဲ အံၣ်စရ့လးအခိၣ်ဒီန့ၣ် ဒုၣ်ဒါလဲလဲမ့ၢ်ဧါ. က့ၤကွၢ်ဒီးလၢအကပၤနာ်က့န့ၣ် Jordan န့ၣ် Jordan န့ၣ် ခဲကဲတမ့ၢ်ဒုၣ်ဒါဘၣ်. ဘၣ်ဆၣ်သနာ်က့န့ၣ် တမ့ၢ်လၢ Jordan ကတူၢ်လိာ်ဘၣ်. အဃိန့ၣ်ဒီး ကွၢ်ဃီၤဒီးလၢဆၢလၤပာ်ဒီး Saudi မ့ၢ်ဧါ. အဝဲန့ၣ် အံၣ်စရ့လးမ့ၢ်တဲမ့ၢ်က့ၤကွၢ်ဂီၤဝဲန့ၣ်ဒီး ဒ်သိးပတဲန့ၣ် ဒုၣ်ဒါအိၣ်ဝဲဒၣ်ဝးဝး လၢအဝဲဒၣ်မ့တမ့ၢ်ဒုၣ်ဒါခဲလၢာ်ဘၣ်ဆၣ်သနာ်က့န့ၣ် အဝဲတနီၤဒီးဒ်န့ၣ် တမ့ၢ်ဒုၣ်ဒါဘၣ်ဆၣ်သနာ်က့န့ၣ် ကတူၢ်လိာ်အံၣ်စရ့လးအဂီၢ်န့ၣ် တညီစ့ၢ်ကီးဘၣ်န့ၣ်လီၤ. အဃိသတးန့ၣ်ဒီး Hezbollah တဲဝဲဒၣ်လၢ ခဲခဲအံၤန့ၣ် တၢ်မ့ၢ်ဒုးဝဲဒၣ်အံၣ်စရ့လးန့ၣ် အံၣ်စရ့လးဟူးတန့ၢ်ဘၣ်. ဘၣ်မနုၤအဃိလၢအတဲဝဲဒၣ်ကဲလဲၣ် တနံၤညါအံၤန့ၣ် ပနၢ်ဟူဝဲ ပမၤန့ၢ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤတစဲးဖိ လၢအံၤနီၤ မ့ၢ်လဲၤအိၣ်ဒီးဖဲလဲၣ် အဝဲအံၤ အံၣ်စရ့လးသူၣ်ဃီၤဝဲဒၣ် သူၣ်ဃီၤဝဲဒၣ်စုကဝဲၤ သူၣ်ဃီၤဝဲဒၣ်အကါထဲ သူၣ်ဃီၤတၢ်ခဲလၢာ်ခဲဆ့ လၢအဝဲဒၣ်ကီၢ်ဆၢကမၤဖးဒိၣ်တၢ်ဒုး Hezbollah, Hezbollah တပျံၤဝဲဒၣ်အံၣ်စရ့လးဘၣ်နီၤ. ဒီး Hezbollah န့ၣ် ဒ်သိးယတဲန့ၣ်နီၤ အဝဲန့ၣ်တဒ်သိး Hamas ဘၣ်. အ strong ဒိၣ်ဝဲန့ၢ်ဝဲဒၣ် Hamas ဒံး, အတၢ်စုတၢ်ကဝဲၤအိၣ်ဂ့ၤဒိၣ်န့ၢ် Hamas ဒံး, ဒီးအဝဲအိၣ်တၢ်လီၢ်န့ၣ် ပှၤဆှၢန့ၢ်အီၤစ့ၢ်ကီးန့ၣ်ညီဒိၣ်, ဟဲခီဖျိဝဲဒၣ်လၢ Lebanon မ့ၢ်နီၤ. အတဒ်သိး Hamas ဘၣ်, Hamas န့ၣ် ကျဲလၢအဂၤတအိၣ်ဘၣ်ကဟဲန့ၣ်နီၤ. တၢ်မ့ၢ်သးလၢပူၤကွံာ်န့ၣ် အဝဲသ့ၣ်ဟဲကျဲဖဲလဲၣ်လၢဟီၣ်ခိၣ်ပူၤမ့ၢ်နီၤ. ဒီးဒ်သိးပတဲန့ၣ် Egypt တအိးထီၣ်ကျဲဘၣ်, ဒီးလၢအဝဲတခီပၤတပီၣ်လဲၣ် Mediterranean Sea နီၤ. ဒီးအဝဲ မ့မ့ၢ်လၢ Lebanon ဟီဒ်န့ၣ် အလီၢ်ခံဟီဒ်န့ၣ် အကဲအသိၣ်မှံၤကီၢ်လဲၤလဲၣ်လီၤနီၤ. ဘၣ်သးဟဲဆၢကတီၢ်ဖဲလဲၣ် ဟဲအံၤစ့လီၤ. မ့ၢ်က့ၤကွၢ်လၢဟီၣ်ခိၣ်ဂီၤပူၤန့ၣ်မ့ၢ်နီၤ, သမူသကိးသ့ၣ်ဒီး ယတမၤပာ်ဃာ်ဟီၣ်ခိၣ်ဂီၤနီတဘ့ၣ်ဘၣ်. ပမ့ၢ်က့ၤကွၢ်ဖဲန့ၣ်နီၤ, ခဲကဲန့ၣ် Hezbollah အဝဲ အတၢ်ခိၣ်တဂၤန့ၣ်မ့ၢ်နီၤ, တၢ်တဂၤအံၤ မၤကီးလၢသုဒူၣ်ကိးမံၤကိးဒိၣ်မး ယကိးတဘၣ်ဘၣ် ကွၢ်လၢအဂီၤဖဲအံၤ တဲဝဲဒၣ်ဒ်အံၤနီၤ, ခဲခဲအံၤန့ၣ် သးသိၣ်သးမှံၤန့ၣ် ကတီၤထီၣ်ဝဲဒၣ်အသုးတဘျုးဖု လၢအကထိညါ လၢကဟဲမၤစၢၤသးတၢ်ဒုးလီၤသးကဒုးဝဲဒၣ်ဒီး အံၣ်စရ့လးန့ၣ်လီၤ. အဃိန့ၣ် တဲဝဲဒၣ်သးဝဲသးတအဲၣ်ဒိးမၤတၢ်ဒုးဒီးအံၣ်စရ့လးဘၣ်, Hezbollah တဲဝဲဒၣ် တအဲၣ်ဒိးမၤတၢ်ဒုးဒီးအဝဲအံၣ်စရ့လးဘၣ်. ဘၣ်ဆၣ်ဒီးအံၣ်စရ့လးမ့ၢ်ဟဲဝဲနုာ်ဒုးသးတပှၢ်တၢၢ်ဒ်န့ၣ် သးဝဲနာ်က့သးကဒုးဆၢစ့ၢ်ကီးသးတပျံၤဘၣ်နီၤ. သးတပျဲဝဲဒၣ်အံၣ်စရ့လးအနၢၤတၢ်ဘၣ်န့ၣ်လီၤ. တဲဝဲဒၣ်ကဲန့ၣ် အတဲအီၤဒ်တဲလၢသးတအဲၣ်ဒိးဒုးတၢ်ဒီးအံၣ်စရ့လးဘၣ်, ဘၣ်ဆၣ်သနာ်က့ စးထီၣ်လၢအံၣ်စရ့လးဒုးတၢ်လၢ Gaza ပူၤတၢ်ဃိးလါခွံလါန့ၣ် Hezbollah ခးလီၤဝဲဒၣ် missile ကမျိာ်သၣ်ကျိဖးဒိၣ်သ့ၣ်တဖၣ်န့ၣ်လၢ အံၣ်စရ့လးအကီၢ်ဖဲဖဲန့ၣ်န့ၣ် တစှၤန့ၢ်ဝဲဒၣ်အဖျၢၣ်ယဲၢ်ကထိဘၣ်နီၤ. တစှၤန့ၢ်အဖျၢၣ်ယဲၢ်ကထိဘၣ်ဒီး ဒ်သိးပတဲန့ၣ် အဝဲဒၣ် defense တနီၤနီၤဒီးခးပိၢ်ဖးဝဲကန့ၢ်, တနီၤနီၤဒီးခးတပိၢ်ဖးကလီၤတဲာ်မ့ၢ်ဧါ, ဒ်သိးပတဲန့ၣ် လီၤတဲာ်ဘၣ်ပှၢ်အူအီၣ် လီၤတဲာ်ဘၣ်ထံဖိကီၢ်ဖိ ဟံၣ်အူအီၣ်ဒီးကအိၣ် ဒီးကဲထီၣ်ဝဲဒၣ်တၢ်သးတံာ်တာ်လၢတၢ်ဒုးတၢ်ယၤမၤသးလၢထံကီၢ်တဘ့ၣ်တဘ့ၣ် အဘၢၣ်စၢၤဒီးတၢ်သဘံၣ်သဘုၣ်သ့ၣ်တဖၣ်န့ၣ်မ့ၢ် ထံဖိကီၢ်ဖိတအိၣ်ဘၣ်တၢ်လီၢ်လၢအမုာ်ခုၣ်ဘၣ်နီၤ, တအိၣ်ဝဲဒ်သိးလၢအပူၤကွံာ်ဘၣ်နီၤ, ကိးမုၢ်နံၤဒီးကိးမုၢ်နံၤန့ၣ် ဘၣ်အိၣ်လၢ ဘၣ်နၢ်ဟူကျိသီၣ် ဘၣ်အိၣ်လၢမ့ၣ်အူမ့ၢ်သီၣ်ဒီးစါယဲမ့ၢ်ကိးန့ၣ် ကဘၣ်စံၣ် အပိၢ်စၢ်ကဲန့ၣ်မ့ၢ်နီၤ, မ့တမ့ၢ်တၢ်ဒုးတၢ်ဘၣ်ကယဲၢ် ဘၣ်ဆၣ်သနာ်က့ တယံာ်လၢၤဘၣ်ဒီး ကစးထီၣ်ဝဲဒၣ်လီၤ ဒ်သိးပတဲန့ၣ် ပှၤလၢအကျဲၤတၢ်တဒူၣ်ဒီးကျဲၤ အမဲရကၤလဲၤတဲ UN တဲ ပှၤတဲနာ်က့န့ၣ် တဲမ့ၢ်န့ၢ်ဒီးကန့ၢ်လီၤ, မ့ၢ်တန့ၢ်ဘၣ်တဘျီညါကမၤဖးဒိၣ်လီၤ. ဒီး Hezbollah ဒီးအံၣ်စရ့လးမ့ၢ်ဒုးလိာ်သးတဘျီညါန့ၣ် ဒိၣ်ကဒိၣ်န့ၢ်ဝဲဒၣ်တၢ်ဒုးလၢ Gaza ပူၤန့ၣ်လီၤ. UN ဘၣ်ယိၣ်ဝဲဒၣ်လၢ ကကဲထီၣ်ဝဲဒၣ် two second Gaza ဘၣ်ဆၣ်သနာ်က့န့ၣ် Gaza န့ၣ် ဖးဆူၣ်လံ နကွၢ်စဝါတၢးသ့ၣ်တဖၣ်န့ၣ်လီၤပှီၤန့ၣ် မ့မ့ၢ်လၢ Hezbollah ဒီးအံၣ်စရ့လးမ့ၢ်ခးတ့ၢ်ယၤ အဝဲန့ၣ်န့ၣ် ကဆူၣ်ဒိၣ်ဒံးနီၤ, ဒ်သိးပတဲန့ၣ် အဝဲဒၣ် Hezbollah န့ၣ် strong ဒိၣ် ဒီးတကးဒံးဘၣ်နီၤ ခဲခဲန့ၣ် ထံကီၢ်လၢအဝဲကတီၤဝဲဒၣ်အသုး တနီၤန့ၣ်ဟဲဃီၤလံ တနီၤတဟဲဃီၤဒံးဘၣ်နီၤ, လၢအကထိကထိ ပကိးဝဲဒၣ်လၢ proxy war နီၤ, အဝဲဒၣ်လၢ Iraq နီၤ ကီၢ် Iraq ကီၢ် Afghanistan, Pakistan, Yemen နီၤ, လၢအကျါန့ၣ် ကပာ်န့ၢ်ဒီး Syria တဘ့ၣ်ဒံးနီၤ, ပှၤဒိၣ်န့ၣ်အဖုရၤမးနီၤ, အမံၤနာ်က့တဖုတဖုန့ၣ် အမံၤလီၤဆီလိာ်သး, အဃိသတးန့ၣ် အဝဲကတီၤထီၣ်ဝဲဒၣ်အသုးန့ၣ်လၢအကထိနီၤ, Hezbollah အသကိး Hezbollah အခိၣ်ဂၤန့ၣ်တဲဝဲဒၣ် Afghanistan, Iraq, Pakistan, Yemen, Syria သ့ၣ်တဖၣ်န့ၣ် ready ဝဲဒၣ်အသုး, ဒီးတနီၤနီၤန့ၣ် ဟဲဃီၤဝဲဒၣ်လံ, အဝဲဟဲခီဖျိဝဲဒၣ်လၢ Lebanon ကလံၤစိးတခီပၤ, ဒီးဟဲဝဲနုာ်လီၤဒီးပျဲလီၤဝဲဒၣ်အသုးတဘျုးကထိလံ, လၢအိၣ်ကတီၤသး ဒ်သိးပတဲန့ၣ် ပှၤကျဲၤမ့ၢ်န့ၢ်န့ၣ်န့ၣ်, ပှၤကျဲၤမ့ၢ်တန့ၢ်ဘၣ်ဒီး မ့ၢ်ဘၣ်ခးတပှၢ်တၢၢ်န့ၣ် အဝဲသ့ၣ်နာ်က့န့ၣ် stand by အတမူတကိးအသိၣ်မှံၤန့ၣ် အိၣ်ပာ်ဝဲဒၣ် stand by တနီၤ, ဒီးလၢကဆှၢဃီၤဝဲန့ၣ် အိၣ်ဒီဒူၣ်ဒံးနီၤ, ကဆှၢဃီၤဝဲန့ၣ် အိၣ်ဒီဒူၣ်ဒံး, ဒီးအဝဲန့ၣ် ပသ့ၣ်ညါဝဲဒၣ်လၢ sponsor လၢတၢ်လီၢ်ခံစ့ၢ်ကီးသ့ၣ်တဖၣ်န့ၣ် ကဆှၢဃီၤဒီးသုးနီၤ, သုးတဘျုးကထိညါတမူတကိးသ့ၣ်ဒီး ပှၤတရၢန့ၣ်သုးန့ၣ် ဘၣ်တၢ် train အီၤကနၤလီၤ. ဒီးတၢ်လၢ Hamas န့ၣ် မ့မ့ၢ်လၢ Hamas န့ၣ် အကဲဝဲဒၣ် အဝဲသ့ၣ်န့ၣ် တထီၣ်ဘၣ်တၢ်မၤလိဘၣ်, မ့မ့ၢ်လၢ Hezbollah န့ၣ် အဝဲသ့ၣ်န့ၣ် ပ ပှၤ train အီၤကကနးနးလီၤနီၤ. ထဲတမံၤလီၤလၢအဝဲသ့ၣ်န့ၣ် ဟီၣ်ခိၣ်ဒီဖျၢၣ်တၢ်တပာ်ပနီၣ်လၢပှၤတကရၢသုးတဖုဘၣ်. ဘၣ်ဆၣ်သနာ်က့န့ၣ် အကစၢ်တပာ်လၢအသးလၢပှၤတဖု သုးတဖုဒီးအိၣ်ဝဲဒၣ်ဒီး ကံၢ်စီဘၣ်တၢ်သိၣ်လိအကကနးနးလီၤနီၤ. အကံၢ်စီဒ်သိး Hamas ဘၣ်. ဒီးလၢယါန့ၣ်နီၤ ကဟဲဃီၤဒီး Pakistan ကဟဲဃီၤဝဲဒၣ်ဒီး Iraq ကဟဲဃီၤဒီး Afghanistan ဒီး Yemen ပှၤတရၢန့ၣ်ဟီဒ်န့ၣ် ဘၣ်တၢ် train အီၤလၢသုးမုၢ်မုၢ်နီၢ်နီၢ်လီၤ. ဘၣ်တၢ် train အီၤလၢတၢ်မၤလိထီၣ်တၢ်မၤလိကကနးနးလီၤ. အဃိန့ၣ် မ့ၢ်ဟဲဃီၤဒၣ်ဒ်န့ၣ်အဃိန့ၣ် အဝဲသ့ၣ်ညါလီၤအသးလၢအဂံၢ်ဆူၣ်ထီၣ် ဒီးအမ့ၢ်လိၣ်ဘၣ်ပှဲၤပှဲၤကထိပှဲၤကထိလဲၣ်န့ၣ် ကဟဲလီၤ. လၢလီၤစဲးခဲခဲန့ၣ် တဲဝဲဒၣ်ဟဲဃီၤလၢအကထိလံ ဒီးကဟဲအါထီၣ်ဒံးဝဲဒၣ်န့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် Hezbollah န့ၣ် ဒူမး တဲဝဲဒၣ်လၢ တၢ်တပျံၤအံၣ်စရ့လးဘၣ်. တဲဝဲဒၣ် Hezbollah တဘျီညါအံၤန့ၣ် တဒ်သိးလၢညါဘၣ်. အကစၢ်ဒီးနာ်လီၤသးလၢကံၢ်စီထီၣ်ဘးက့ၤ စုကဝဲၤအိၣ်က့ၤ ဒီးလၢယါဒီးအစ့ၢ်ကီးလၢတၢ်လီၢ်ခံဒီး ကတီၤသးဒီဒူၣ်က့ၤဒီး ဟဲဃီၤပာ်စၢၤဝဲဒၣ်တနီၤလံစ့ၢ်ကီးန့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် အတပျံၤဝဲဒၣ်အံၣ်စရ့လးဘၣ်. အဃိသတးန့ၣ်ဒီး အဝဲန့ၣ်န့ၣ် Hezbollah န့ၣ် ပထံၣ်ဘၣ်ဝဲဒၣ်လၢခဲခဲန့ၣ် ပှၤလၢကဒုးကၠီၤတၢ် ပှၤလၢကခးကၠီၤတၢ်န့ၣ် အိၣ်ကတီၤသးန့ၣ် ပသ့ၣ်ညါဝဲဒၣ်ကီၢ်ပှဲၤပှဲၤန့ၣ် ဒီးတနီၤဟဲဃီၤလံအဖီခိၣ်န့ၣ် ပကက့ၤကွၢ်ဒၣ်လၢအံၣ်စရ့လးမး မၤသးကၢ်လီၤ. ဒ်သိးပတဲန့ၣ် အိၣ်ပၠးလၢတၢ်ကဆူးပံတနံၤန့ၣ် ဒုၣ်ဒါအိၣ်ဝးတရံးအီၤ ဒီးပှၤကခးဖှိၣ်အီၤဒီဒူၣ်ဒီထၢ ကမၤကၢ်လဲၣ် မ့ၢ်ဧါ လီၤဘၣ်ယိၣ်က့ၤနီၤ လီၤဘၣ်ယိၣ်က့ၤ ဘၣ်ဆၣ်သနာ်က့ဒီးသမူသကိးသ့ၣ် ဒ်သိးယတဲန့ၣ် အမဲရကၤတဲဝဲဒၣ် သးအိၣ်ကတဲာ်ကတီၤသးသးလၢ သးက support ဝဲဒၣ် အံၣ်စရ့လးလၢပှဲၤပှဲၤလၢ တၢ်ဒုးမ့ၢ်အိၣ်ထီၣ်ဘၣ်ဖုးဒီး Hezbollah မ့ၢ်နီၤ တၢ်ပှၤတဲလံ ပှၤတဲတန့ၢ်မ့ၢ်ဧါ ပှၤကျဲၤလံ ပှၤကျဲၤတန့ၢ်ဘၣ် ဘၣ်မနုၤပှၤတအဲၣ်ဒိးလၢအကကဲထီၣ်ဘၣ် ဘၣ်ဆၣ်သနာ်က့ဒီး ပှၤကျဲၤတမ့ၢ်တန့ၢ်ဘၣ် တၢ်ကယၢၤဒီး အံၣ်စရ့လးမ့ၢ်ဘၣ်ခးသပှၢ်ကတၢၢ်န့ၣ်ဒီး အဝဲဒၣ်အမဲရကၤတဲဝဲဒၣ်လၢသးက မၤစၢၤဝဲဒၣ်လၢတၢ်စုတၢ်ကဝဲၤဒီးကျိၣ်စ့တၢ်လိၣ်သ့ၣ်တဖၣ်န့ၣ်လီၤ. မ့မ့ၢ်လၢသုးန့ၣ် အမဲရကၤတဲဝဲဒၣ်သးတဆှၢလီၤဘၣ်န့ၣ်လီၤ. ဖဲမဟါကအုနီၤ ဘၣ်ဆၣ်သနာ်က့ you never know, right? နတသ့ၣ်ညါဘၣ်နီၤ တၢ်ဆီတလဲန့ၣ် မၤသးကိးမုၢ်နံၤဒဲးလီၤ. ဒ်သိးလၢအပူၤကွံာ်သ့ၣ်နီၣ်ထီၣ်က့ၤ ပတဲဝဲဒၣ် Ukraine ဒီး Russia အတၢ်ဒုးန့ၣ် အမဲရကၤတဲ ဆှၢတၢ်စုကဝဲၤထီတဘူၣ်ဘၣ် ဆှၢကျိခးတၢ်ယံၤတဘူၣ်ဘၣ် ဆှၢကဘီယူၤတဘူၣ်ဘၣ် မၤသးလီၤ. ခဲက့ၤ လဲၤလီၤတထံၣ်န့ၣ် ဒီဒူၣ်ဒီထၢ Ukraine ခးလဲၤလိာ် အအံၤနာ်က့န့ၣ် ကဲတစးထီၣ်ဒံးဘၣ်သးအဃိန့ၣ်ဒီး အဝဲဒၣ်အမဲရကၤတဲဝဲဒၣ်လၢ မ့ၢ်ဘၣ်လၢဆှၢလီၤသုးဒုတဆှၢဘၣ်နီၤ မ့ၢ်ဘၣ်လၢခးစၢၤအံၣ်စရ့လးတခးဘၣ်. ဘၣ်ဆၣ်သနာ်က့ မ့မ့ၢ်ယၤတဂၤ ယတၢ်ဆိကမိၣ်န့ၣ် အဝဲဒၣ် ယကနၣ်လဲၤကနၣ်က့ၤဒ် အမဲရကၤမ့ၢ်တခးစၢၤဒု တညီဘၣ်. အမဲရကၤမ့ၢ်တခးစၢၤတညီဘၣ်န့ၣ် စံးတၢ်န့ၣ် တမ့ၢ်လၢယဆိကမိၣ်ဆံးအံၣ်စရ့လးဘၣ်. ယတဆိကမိၣ်ဆံးဘၣ်. ဒ်သိးပတဲန့ၣ်နီၤ မ့ၢ်က့ၤကွၢ်က့ၤလၢတၢ်ဂံၢ်တၢ်ဘါအဖီခိၣ်န့ၣ် မ့မ့ၢ်လၢထဲ Hezbollah တဖုလီၤန့ၣ် အံၣ်စရ့လးန့ၣ် နါသ့လီၤ. လၢအဂီၢ်န့ၣ် တမ့ၢ်တၢ်နီတမံၤဘၣ်. ဒီးဒ်သိးပတဲန့ၣ် လၢန့ၣ် စ့ၢ်ကီးဟဲဃီၤဝဲဒၣ်ကီၢ်တဘျုးဘ့ၣ် ဆှၢဃီၤသုးလၢကထိကထိနီၤ အိၣ်ကတီၤသးဒီဒူၣ်ဒံး မ့ၢ်လိၣ်ဘၣ်အါထီၣ်န့ၣ် ဟဲဆှၢဒံးအဖီခိၣ်န့ၣ်ဒီး တၢ်ခါအံၤဒုး အမဲရကၤမ့ၢ်တမၤစၢၤဒုး ယဆိကမိၣ်သးလၢအံၣ်စရ့လးနာ်က့တညီဘၣ်နီၤ. အမ့ၢ်ကနၢၤတၢ်ကယၢၤ ဘၣ်ဆၣ်သနာ်က့ အကဘၣ်တူၢ်ဘၣ်တၢ်ဖးနးနီၤ. ဘၣ်မနုၤ Hezbollah တဲလီၤပာ်စၢၤဝဲဒၣ် သးကမၤဝဲဒၣ်လၢအံၣ်စရ့လးန့ၣ် အဝဲအိၣ်တၢ်လီၢ်ပူၤဖျဲးတအိၣ်ဘၣ်. ဒီးအံၣ်စရ့လးန့ၣ် ဒ်သိးပတဲ တမ့ၢ်တဆိကမိၣ်ဆံးဘၣ် နာ်က့ဒီးပှၤမၤစၢၤ မ့ၢ်အိၣ်တဂၤဂၤဘၣ်ဖုးဒီး ကမ့ၢ်တၢ်လၢအဂ့ၤလီၤ. ဘၣ်ဆၣ်သနာ်က့ ပှၤလၢအမ့ၢ်မၤစၢၤမ့ၢ်သ့န့ၣ်နီၤ အနီၣ်ဂံၢ်တၢန့ၣ် ကဘၣ်မ့ၢ်အမဲရကၤလီၤ. အဝဲန့ၣ်န့ၣ် သိၣ်မှံၤကဲဘူးတံၢ်လီၤမ့ၢ်နီၤ. ဘၣ်ဆၣ်သနာ်က့ဒီး အမဲရကၤတဲဝဲဒၣ်လၢ သးတလဲၤခးစၢၤဘၣ်. ဘၣ်ဆၣ်သနာ်က့ ယဲယတနာ်ကဲန့ၣ်ဘၣ်. ဘၣ်မနုၤဃိလဲၣ် ကနၣ်လဲၤကနၣ်က့ၤလၢတၢ်အိၣ်သးဖီခိၣ်န့ၣ်ဒီး အမဲရကၤန့ၣ် မ့ၢ်လဲၤခးစၢၤဝဲဒၣ်သ့လီၤ. အမဲရကၤလဲၤဒုးတၢ်လၢ Middle East လဲၤခးစၢၤဝဲဒၣ် အဝဲကီၢ်တၢ်တဘျုးဘ့ၣ်ညါနီၤ ပက့ၤကွၢ် Syria, Afghanistan နီၤ Pakistan လဲၤဆီလီၤဝဲဒၣ်သုးသ့ၣ်တဖၣ်န့ၣ် လဲၤဒုးစၢၤဝဲဒၣ်ပှၤဘူးထီၣ်လီတၢ်ထီဒါက့ၤဝဲဒၣ်ပဒိၣ်သုးသ့ၣ်တဖၣ်န့ၣ်ဒီး အိၣ်တီၢ်က့ၤဝဲဒၣ်ဖဲပှၤထံဖိကီၢ်န့ၣ် ဒီဒူၣ်ဒီထၢဆီလီၤသုးတလံ. ဒ်န့ၣ်အသိးလီၤ အံၤနာ်က့န့ၣ် အံၣ်စရ့လးန့ၣ် အမဲရကၤမ့ၢ်ဘၣ်လဲၤခးစၢၤနာ်က့န့ၣ် ခးဝဲသ့ ဒီးယနာ်လၢအကခးလီၤ ဘၣ်ဆၣ်သနာ်က့ခဲအံၤဒီးအတခးဝဲဒံးဘၣ်နီၤ တဲဆိပာ်စၢၤဝဲဒၣ်လၢတခးဘၣ် ဘၣ်ဆၣ်န့ၣ် အလီၢ်မ့ၢ်အိၣ်လၢ အကကွၢ်ဝဲဒၣ်တၢ်အိၣ်သးဒ်နီၤ အဝဲအံၣ်စရ့လးမ့ၢ်ခိၣ်မ့ၢ်နၢ်မ့ၢ်တချုးဘၣ်ဒီး တၢ်သီၣ်ပူၤပှၤပူၤပှၤဒီး ယဆိကမိၣ်သးဒီးအကဖုလီၤတၢ် အသုးဒီးအိၣ်ကတီၤပာ်သးဖဲန့ၣ်ကၠီလံမ့ၢ်နီၤ အမဲရကၤန့ၣ် ဒီးအဝဲမ့ၢ်ဘၣ်လဲၤဒုးစၢၤဝဲဒၣ်အံၣ်စရ့လးတၢ်န့ၣ် ဒုးဝဲပၢ အတဒ်သိး Ukraine ဘၣ်သမူသကိး Ukraine န့ၣ် အဝဲဒ်သိးလၢပတဲတ့ၢ်မးလၢ အဝဲအတမ့ၢ်ဝဲဒၣ် အရ့လိာ်အသး အပတီၢ်ထဲသိးဝဲဒၣ်ဒီးအမဲရကၤဒီးအီၤဘၣ်. ဒီး Ukraine အီၤဒ်န့ၣ် ပှၤလဲၤမၤစၢၤန့ၣ် ထဲဒၣ်လၢသိၣ်မှံၤအပတီၢ် ဒီးပှၤ support တဲတဲန့ၣ်လီၤ. ဘၣ်မနုၤဃိလဲၣ် တၢ် Ukraine အတၢ်အိၣ်သးဒီး အံၣ်စရ့လးတၢ်အိၣ်သးန့ၣ် တဒ်သိးဘၣ်နီၤ. ဒီးအဝဲအံၣ်စရ့လးဟီဒီး Ukraine န့ၣ် ဒုးဝဲဒၣ်ဒီး Russia မ့ၢ်ဧါ. ဒီးပှၤခံဂၤန့ၣ် အနီၢ်ကစၢ်တၢ်ဘံၣ်တဘံၣ်ဘုၣ် ဒီး Russia န့ၣ် ပှၤဟဲဒုးစၢၤတအိၣ်နီတဖုက့ဘၣ် မ့ၢ်က့ၤကွၢ်မ့ၢ်နီၤ. စုကဝဲၤလၢပှၤဆှၢမၤစၢၤဒုးအိၣ်ဒၣ်ဟီ Iran မ့ၢ် North Korea မနုၤမတၤမ့ၢ်နီၤ တရူးသ့ၣ်တဖၣ်လၢ support အိၣ်ဒၣ်ဟီ ဘၣ်ဆၣ်သနာ်က့လၢပှၤဟဲဒုးစၢၤတအိၣ်ဖိအဃိန့ၣ် အဝဲဒၣ် Russia ဒုးန့ၣ် sorry Ukraine ဒုးန့ၣ် အဝဲတကဲဝဲဒၣ် NATO member ဘၣ်. ဒီး NATO ဟီဒုးအိၣ်ဝဲတၢ်သိၣ်တၢ်သီနီၣ်ဂံၢ်လွံၢ်နီၣ်ဂံၢ်ယဲၢ်နီၤ မ့မ့ၢ် member မးလဲၤခးစၢၤသ့. မ့မ့ၢ်ဒ်သိးလၢအံၣ်စရ့လးဒီးအမဲရကၤဟီန့ၣ် အဝဲလီၤဆီအတကဲန့ၣ်ဘၣ် အတၢ်အိၣ်သးတဒ်သိးဘၣ်မ့ၢ်နီၤ အဝဲ situation န့ၣ် လီၤဆီအဖီခိၣ်န့ၣ်ဒီး အမဲရကၤမ့ၢ်ဘၣ်လဲၤဒုးစၢၤဝဲဒၣ်အံၣ်စရ့လး ဒုးသ့ကိးဆၢကတီၢ်ဆံးမံၤယဲၢ်လီၤ. ဘၣ်ဆၣ်သနာ်က့ဒီး အဝဲတမၤဝဲဘၣ်. ဘၣ်မနုၤဃိလဲၣ် အကဲဝဲဒၣ်လၢ အံၣ်စရ့လးအကစၢ်ဒၣ်ဝဲ ပြဿနာ လီၤမ့ၢ်နီၤ. အံၣ်စရ့လးဝဲအကစၢ် ပြဿနာ တၢ်လူၢ်ထံလူၢ်ကီၢ်န့ၣ် တၢ်လၢအမဲရကၤမၤဝဲဒၣ်သ့န့ၣ် support စုကဝဲၤဒီးကျိၣ်စ့လီၤ. ဘၣ်ဆၣ်သနာ်က့ ခဲခဲန့ၣ် Hezbollah မ့ၢ်ခးဝဲဒၣ်ဒီး အံၣ်စရ့လးသပှၢ်ကတၢၢ်န့ၣ်နီၤ အံၣ်စရ့လးဝဲလဲၣ် sorry အံၣ်စရ့လးသပှၢ်ကတၢၢ်န့ၣ် Hezbollah တဒုးတၢ်ထဲအဝဲတဖုမ့ၢ်ဧါ, ဟဲဃီၤဒီး Pakistan ဟဲဃီၤဒီး မတၤလီၤ Iran ဟဲဃီၤဒီး Afghanistan ဒီး Yemen ကဟဲဃီၤဒီးပှဲၤဘ့ၣ်တလီၤမ့ၢ်ဧါ, အရၣ်ထံကီၢ်ပှၤကတိၤကီၢ်လၢသူ ထံကီၢ်လၢကတိၤကီၢ်လၢသူကျိာ်တဂၤန့ၣ်မ့ၢ်ဧါ, ကဟဲဃီၤဒံးဝဲဒၣ်ပှဲၤဘ့ၣ်တလီၤဆူမဲာ်ညါမ့ၢ်ကဲတပှၢ်တၢၢ်န့ၣ် နဆိကမိၣ်ဒီးအမဲရကၤကဘၣ်ကွၢ်ဃိဒိသ့ဧါတသ့ဘၣ်. အဝဲန့ၣ်တဘျီန့ၣ် အမဲရကၤမ့ၢ်သးလဲၤဒုးန့ၢ်ဂ့ၤန့ၣ် ပၢလီၤမ့ၢ်နီၤ, လဲၤဒုးစၢၤဝဲဒၣ်အံၣ်စရ့လးဒုးပၢလီၤ. အဃိန့ၣ်လီၤ မ့ၢ်တၢ်ဂီၤမူတခွ့ၣ်ကကဲထီၣ်အပိၢ်စၢ်ကလဲၣ်ဟီဒုဒီး ခဲခဲအံၤဒုးအိၣ်ဝဲဒၣ်လၢပှၤ director သ့ၣ်တဖၣ်န့ၣ်ဟီဒုဒီး အဝဲဒၣ်ကွဲးပာ်ဝဲဒၣ်ဒီး ကဘၣ်ဒိဝဲတၢ်ဂီၤမူအဖီခိၣ်န့ၣ်မ့ၢ် အဃိန့ၣ် ပကကွၢ်စးကွၢ်ခွ့ၣ်တဘ့ၣ်မ့ၢ်ကဲထီၣ်ဒီး ကမၤအသးကလဲၣ်မ့ၢ်နီၤ, ကမၤအသးကလဲၣ်လၢတၢ်ဒုးတၢ်ယၤလၢ Hezbollah ဒီးအံၣ်စရ့လးခဲခဲကစးထီၣ်ဝဲဒၣ်တယံာ်တမီၢ်ဘၣ်. အိၣ်ဒၣ်လၢပမံမံပဖုသံနီၣ်ဒီး ပဘၣ်ကနၣ်တၢ်ကစီၣ် မ့ၢ်ယါလံဧါ ယါဖးဒိၣ်လၢ မ့ၢ်အံၣ်စရ့လးဝဲနုာ်လီၤလံဧါ မ့ၢ်ပှၤဟဲပှဲၤဖုလံလီၤမ့ၢ်ဧါ ပဘၣ်ရှဲန့ၣ်လီၤပသးကကန့ၣ်လီၤ. အဃိန့ၣ်ဒီး ယဆိကမိၣ်သးလၢတၢ်တခါအံၤမ့ၢ်ကဲထီၣ်သးသပှၢ်ကတၢၢ် ဒ်သိးလၢကီၢ်သ့ၣ်တဖၣ်မ့ၢ်ဟဲပှဲၤတၢ်ဒီး အမဲရကၤဒီးအိၣ်ဃိဒိကဲန့ၣ်ဒုး တညီဘၣ်နီၤ. ယဆိကမိၣ်သး ယဘၣ်သးထံၣ် ယဲန့ၣ် ယဘၣ်သးထံၣ်တဘျီယဲ ယဘၣ်သးထံၣ်သးလၢအဝဲ Hezbollah ဒီးအဝဲ အတမူတကိးသ့ၣ် မ့ၢ်ဒုးဖှိၣ်ဝဲဒၣ်အံၣ်စရ့လးဒုး အံၣ်စရ့လးဒုးအိၣ်လၢတၢ်ကဆူးကဲန့ၣ်ဒုး ကသးမ့ၢ်န့ၢ်ဘၣ်ဒီး အမဲရကၤဒုး ယဆိကမိၣ်သးမ့ၢ်အသးကွၢ်ဒီးဝဲကဲန့ၣ်လီၤ. အဃိန့ၣ်ဒီး အဝဲကမၤထီၣ်ဝဲဖဲန့ၣ်ပှဲၤလါဒီး မၤထီၣ်လါယံာ်ယံာ်ဒီး ခဲကအု အမဲရကၤကီၢ်ခိၣ်ထီၣ်ဒီးလၢသီတဂၤဒုး တညီဘၣ်အဝဲန့ၣ်န့ၣ်နီၤ တညီဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်တဲတဲလၢတဲက့ၤ အမဲရကၤထီၣ်ကီၢ်ခိၣ် Donald Trump တၢ်လၢ Donald Trump န့ၣ် အဲၣ်ဘၣ်ဝဲဒၣ်ပှၤ Jew ဖိလီၤ. ဒီးဘၣ်ယၤအမါန့ၣ် ကဲဝဲဒၣ် Jew စ့ၢ်ကီးလီၤ. ဒီး Donald Trump န့ၣ် မ့မ့ၢ်ဘၣ်လၢအံၣ်စရ့လးန့ၣ် အဝဲန့ၣ် အဝဲဒၣ်အဲၣ်ဒိး support ဝဲဒၣ်လၢလၢပှဲၤပှဲၤလီၤ. မ့မ့ၢ်သိးလၢပတဲဝဲဒၣ်လၢ Euro ဧါ မ့ၢ်တၢ်ကဲဝဲဒၣ် NATO member ဧါ မ့ၢ်တၢ်မၤစၢၤ Ukraine ဧါ မ့ၢ် South Korea န့ၣ် တအိၣ်လၢခိၣ်နူာ်ပူၤဘၣ်တၢ်ဒ်န့ၣ် မ့မ့ၢ်လၢအံၣ်စရ့လးန့ၣ် အဝဲ Donald Trump ပာ်ဝဲဒၣ်လၢခိၣ်နူာ်ပူၤလီၤ. အဃိန့ၣ် အံၣ်စရ့လးတၢ်ဒုးဒီး အဒုၣ်အဒါသ့ၣ်တဖၣ်န့ၣ်န့ၣ် အဝဲဒၣ်ကတုၤဝဲဒၣ်ပှဲၤလါပှဲၤလါ မ့ၢ်ဒုးဒီး Hezbollah ဟဲကတုၤဝဲဒၣ်ပှဲၤလါပှဲၤလါနာ်က့န့ၣ် အမဲရကၤကီၢ်ခိၣ်မ့ၢ်ထီဒါလၢအသီတၢ်ကယၢၤန့ၣ် တၢ်သးဒ့ဒီအလီၢ်တအိၣ်ဘၣ်. ဘၣ်မနုၤအဃိလဲၣ် ပသ့ၣ်ညါဃာ်ဝဲဒၣ် Donald Trump အမါလံ Donald Trump အမါလံ Donald Trump န့ၣ် အဝဲ မ့မ့ၢ်လၢအံၣ်စရ့လးန့ၣ် အဝဲ protect ဝဲဒၣ် အသးအိၣ် protect ဝဲဒၣ်လၢလၢပှဲၤပှဲၤလီၤမ့ၢ်နီၤ တဆီတလဲဘၣ်. မ့မ့ၢ်လၢကီၢ်အဂၤတၢ်ရ့လိာ်သး အဝဲဆီတလဲသ့သ့ အဝဲန့ၣ်တခါလၢပတဲဘၣ်လိာ်သးဖုၣ်ကိာ်တဟါညါအံၤနီၤ အံၣ်စရ့လးဒုၣ်ဒါအိၣ်ဝးဝး အံၣ်စရ့လးဒုၣ်ဒါကဒုးဖှိၣ်အီၤ ဒ်သိးပတဲန့ၣ် ကီၢ်လၢအဂၤသ့ၣ်တဖၣ်ဒီးကခးစၢၤဝဲတတုၤဘၣ်ဆၣ်သနာ်က့န့ၣ် ဆှၢဃီၤဝဲဒၣ်လၢသုး ဟဲခီဖျိဝဲဒၣ်လၢ Lebanon ဒီးကခးစၢၤဝဲဒၣ်လၢ Hezbollah တၢ်န့ၣ်လီၤ. ဒီး Hezbollah န့ၣ် ဟီဒုဒီး Hezbollah ဟီဒုဒီး အဝဲလီၤဒူလီၤဟ့ထီၣ်သးဒီး တရူးထီၣ်သးန့ၣ် ဘူၣ်ခီဖျိသးလၢအစ့ၢ်ကီးအိၣ်ဝဲနီၤ. မ့မ့ၢ်ထဲအကစၢ်တဂၤန့ၣ် တထဲန့ၣ်ညါဘၣ် အံၣ်စရ့လးဒုးအီၤတဘျဲဘၣ် လီၤတံၢ်လံ ခဲခဲအံၤပနၢ်ဟူဒီးလၢ ကဟဲတဃီၤဒီးလၢတၢ်လီၢ်ခံ ဒီဒူၣ်ဒီထၢဒီးလၢအဝဲန့ၣ်ဟီဒု တၢ်ဘၣ်ယိၣ်အိၣ်ထီၣ်က့ၤနီၤ. အဃိန့ၣ် ပတဆၢထံၣ်ဒီးဆၢမုၢ်လၢ်စ့ၢ်ကီးလၢ အံၣ်စရ့လးသ့ၣ်တဖၣ်န့ၣ်ဒီး ပှၤကခးတံၢ်အီၤဒီးထံဖိကီၢ်ဖိကသံ ပကနၢ်ဟူဘၣ်လၢထံဖိကီၢ်ဖိသံကဘၣ်ဒိဘၣ်နီၤ. ဘၣ်ဆၣ်သနာ်က့ဒီးအဝဲဒၣ် လၢ prophecy အပူၤလၢတၢ်ကွဲးပာ်အိၣ်ဝဲဒၣ်လၢနီၢ်သးတခီပၤန့ၣ်ဟီဒုဒီး ပမ့ၢ်က့ၤကွၢ်က့ၤန့ၣ်ဒုဒီး အဝဲ အံၣ်စရ့လးကနၢၤဝဲဒၣ်တၢ်ဒုးလၢ တၢ်ဒုးလၢ supernature power မ့ၢ်နီၤ, ကနၢၤဝဲဒၣ်တၢ်ဒုးလၢ supernature power န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်တၢ်လီၤလး, ပကထံၣ်ဘၣ်တၢ်လီၤလး အံၣ်စရ့လးမ့ၢ်နၢၤဝဲဒၣ်တၢ်ဒုးတဘျီညါလၢအမဲရကၤမ့ၢ်တပာ်ဘၣ်ဒ်န့ၣ် အဝဲန့ၣ် supernature power သပှၢ်ကတၢၢ်လၢအံၣ်စရ့လး အဝဲဘၣ်မနုၤဃိလဲၣ် ဒ်သိးလၢတၢ်ကွဲးပာ်အိၣ်အသး တၢ်ကွဲးပာ်သးအိၣ်ပူၤဝဲဒၣ် အကဲဝဲဒၣ်ဘၣ်တၢ်ဃုထၢအီၤမ့ၢ်နီၤ, ဘၣ်တၢ်ဃုထၢအီၤလီၤလီၤဆီဆီအဃိန့ၣ် ဒုၣ်ဒါကဟဲကလဲၤကလဲၤန့ၣ်က့ဒီး အဝဲဒၣ်လဲၤဝဲဒၣ်လၢတၢ်နာ်, လဲၤဝဲဒၣ်တၢ်နာ်ဒီးလဲၤတၢ်နာ်န့ၣ်လဲၤလံနီၤ, အကီၢ်ခိၣ်တဂၤန့ၣ်လဲၤလၢတၢ်နာ်လံ လၢအဖိအလံၤထံဖိကီၢ်ဖိဒူၣ်န့ၣ် မ့ၢ်တလဲၤလၢတၢ်နာ်ဘၣ်ဟီ နမၢဒီးအကီၢ်ခိၣ်န့ၣ် စံၣ်လီၤလဲၤလိၤလီၤ အံၣ်စရ့လးန့ၣ် ထံဖိကီၢ်ဖိန့ၣ် အကီၢ်ခိၣ်န့ၣ် ကဘၣ်မ့ၢ်လၢ Netanyahu လီၤ ယဲယဆါဆိကမိၣ်လီၤမ့ၢ်နီၤ, ပတကဲဘၣ် ပတကဲဘၣ်အထံဖိကီၢ်ဖိ ပတယာ်တဘၣ်ဘၣ်န့ၣ် ပကနၣ်လၢတၢ်ကစီၣ်န့ၣ်ဒီး ခိၣ်နၢ်ဒီးကဘၣ်မ့ၢ်က့ၤ အဝဲဆၢထၢၣ်ဝဲဒၣ်လၢ အထံအကီၢ် အထံဖိကီၢ်ဖိဒီးထံကီၢ်ဂီၢ် လၢလၢပှဲၤပှဲၤဒူဒူတဲာ်လၢဒီသဒၢဝဲဒၣ်လၢ ထံဖိကီၢ်ဖိဒီးအကီၢ်သ့ၣ်တဖၣ်န့ၣ် လၢဒုၣ်ဒါတဲာ်တဲာ်န့ၣ်လီၤ. အံၣ်စရ့လးဒုၣ်ဒါအိၣ်ဝးဝးလီၤ နလဲၤမၤကီၢ်ခိၣ်အံၤအံၤတညီဘၣ်, ကဘၣ် strong ကဲကဲအံၤနီၤ မ့ၢ်မၤနမၤလၢအပျးလီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဒီး ပကကွၢ်ဝဲဒၣ်လၢ ထံကီၢ်ခဲကအုန့ၣ်နီၤ ထံကီၢ်လၢ အကတိၤကီၤလၤဝါအကျိာ်သ့ၣ်တဖၣ်န့ၣ်န့ၣ် ကအိၣ်ဝဲဒၣ်လၢအမဲရကၤတခီပၤ, ကအိၣ်ဝဲဒၣ်လၢအံၣ်စရ့လးတခီပၤ, ဒီးထံကီၢ်လၢအတကတိၤကီၤလၤဝါအကျိာ်ဘၣ် ကတိၤဝဲဒၣ်ကီၤလၤသူအကျိာ် ကျိာ်လၢအဂၤ ပဟ့ၣ်တၢ်အဒိနီၤ ဒ်သိး Russia, Turkey ဒီးအါရၤထံကီၢ်သ့ၣ်တဖၣ် ဒီးလၢအဂုၤအဂၤအိၣ်ဒံးစ့ၢ်ကီးဝဲဒၣ် သ့ၣ်တဖၣ်န့ၣ် ကအိၣ်ဝဲဒၣ်တကပၤဃီလီၤ. ကအိၣ်ဝဲဒၣ်တပၤဃီလီၤ. အဃိသတးနီၤ မ့မ့ၢ်ပှၤဝဲဒၣ်လၢ ဒီးတရူးနီၤ ကအိၣ်ဝဲဒၣ်တပၤဃီလီၤ. မ့မ့ၢ်ဒ်သိးလၢအံၣ်စရ့လး အမဲရကၤ EU သ့ၣ်တဖၣ်န့ၣ် ကဝဲသ့ၣ်ကအိၣ်တပၤဃီလီၤ. ထံကီၢ်လၢအအိၣ်ကတိၤကီၤလၤဝါကျိာ်တရၢန့ၣ် ကအိၣ်ဝဲဒၣ်တပၤဃီလီၤ. ဒီးထံကီၢ်လၢတကတိၤဝဲဒၣ်ကီၤလၤဝါကျိာ်သ့ၣ်တဖၣ်န့ၣ် ကအိၣ်ဝဲဒၣ်တပၤဃီဒီးကထီဒါဝဲဒၣ် ထံကီၢ်လၢအဝဲဒၣ်ဘီမုၢ်လၢကတိၤဝဲဒၣ်ကီၤလၤဝါကျိာ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး စံးဘျုးစံးဖှိၣ်ဒၣ်ပှၤကိးဂၤဒဲး တဟါညါအံၤ ပရှဲနီၤသးတၢ်ကစီၣ်ဖုၣ်ကိာ် တဖုကိးဘၣ်နီၤ မံးနံး 20 ညါ, ဒီးသးတဲလဲချ့ဒီးတဲလဲၤတဲက့ၤဘျီဒီး အါဒီးအိၣ်ဒီးမံးနံး 20 ဒီး ဘၣ်ဆၣ်သနာ်က့ဒီး ပကအိၣ်ခိးကနၣ်ဒီး တမူတကိးသ့ၣ် Hezbollah အစ့ၢ်ကီးဟဲလံဒီး အစ့ၢ်ကီးကတီၤသးအိၣ်လံ, လၢအံၣ်စရ့လးန့ၣ် အစ့ၢ်ကီးအိၣ်ဖဲလဲၣ်နီၤ, အစ့ၢ်ကီးအိၣ်ဖဲလဲၣ် ပဘၣ်အိၣ်ခိးကွၢ်တထံၣ်ဒီးန့ၣ်လီၤ. စံးဘျုးစံးဖှိၣ်ဝဲဒၣ် ပှၤကိးဂၤဒဲးဒိကနၣ်တၢ်ကစီၣ် တၢ်ဘျုးဒိၣ်မးလီၤ. တၢ်ဘျုးလၢပှၤလၢ subscribe ဝဲဒၣ် channel ဒီးမ့ၢ်တ subscribe ဘၣ်တရၢဒီးဝံသးစူၤနီၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲပ့ၢ်လီၤ မုၢ်နနၤမုၢ်ဆ့ဆါသုတလဲၤတလၢဂ့ၤသုတဂ့ၤန့ၣ်လီၤ. တၢ်ဘျုး.